ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August ထီၣ်အသီ 10, 2023 ဒီးပကမၤလိသကိးလံာ် 1 ကွဲးနီၣ်တၢ် အဆၢဒိၣ် 10 အဆၢဖိ 1 ပလၢ 14 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. တီဝဲလိၤဝဲစီဝဲဆှံဧၢ, တသန့ၤသးလၢပှၤနီတဂၤမူဝဲထူယိာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးနၤလီၤ. ပဒိးန့ၢ်ဘၣ်ကဒီးနံၤသီတနံၤလၢကစၢ်ယွၤတ့လီၤလၢပဂီၢ်ဒီးပကမၤလိကစၢ်ယွၤကလုၢ်ကထါလီၤ. ကစၢ်ယွၤကအိၣ်ဒီးပှၤ ခွဲးသူၣ်ခွဲးပျီပသး ဟ့ၣ်ပှၤသူၣ်ဂ့ၤသးဝါသူၣ်စီသးဆှံ, ယွၤအသးစီဆှံကမၤတၢ်လၢပပူၤဒီးပကနုာ်ပၢၢ်နၢ်ဘှါ ပကဘၣ်ဆိၣ်ဂ့ၤဆိၣ်ဝါ ပကဒိၣ်ထီၣ်အါထီၣ် လၢယွၤအကလုၢ်ကထါ တၢ်မ့ၢ်တၢ်တီ တၢ်ဆိၣ်ဂ့ၤဆိၣ်ဝါအပူၤ ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကစၢ်ကွၢ်ပှၤ ဆိၣ်ဂ့ၤပှၤ ဆှၢပှၤ ဖှံသးနၤခဲလၢာ် လၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ် 1 ကွဲးနီၣ်တၢ် အဆၢဒိၣ် 10 ဆၢဖိ 1 ပလၢ 14, အဝဲအံၤန့ၣ် ခ့ခါကျိာ်အတၢ်ဂ့ၢ်မိၢ်ပှၢ်, အဝဲန့ၣ်စီၤစီလူးအတၢ်သံန့ၣ်လီၤ. The death of Saul လီၤ. ဒီးလံာ်စီဆှံတနီၤနီၤန့ၣ် ဟ့ၣ်တဂၤအခိၣ်တီလၢ The tragic end of Saul and his sons, အဝဲတၢ်သးအုးအတၢ်ကတၢၢ်လၢစီၤပၤစီၤစီလူးဒီးအဖိတဖၣ်အဂီၢ်လီၤ. ဒီးလံာ်စီဆှံတနီၤတဲဒၣ်လၢ Saul takes his life, စီၤစီလူးန့ၣ် အဝဲဒၣ်မၤသံလီၤက့ၤအသးအံၤန့ၣ်လီၤ. အဆၢဒိၣ် 10 ပတုၤလၢအဆၢဒိၣ် 29, အဝဲအံၤန့ၣ် မ့ၢ်ဝဲဒၣ်စီၤပၤဒၤဝံးအတၢ်ပၢအဂ့ၢ်, ဒီးစီၤပၤစီၤစီလူးသံဝံၤအလီၢ်ခံဒီး စီၤပၤစီၤဒၤဝံးထီၣ်က့ၤဝဲဒၣ်အလီၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် မၤကမၣ်ယွၤလုၢ်ထါသံ, တၢ်လၢစီၤစီလူးသံဝဲန့ၣ်န့ၣ် လံာ်စီဆှံတတီၤအံၤန့ၣ် ပာ်ဖျါဒၣ်လၢမၤကမၣ်ဘၣ်ကစၢ်ယွၤအကလုၢ်ကထါဒီးသံဝဲလီၤ. ခဲလၢာ်တုၤဒုၣ်ဒါစုလံ, အခီပညီန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် ဒီးစီၤလိၤစီၤပၤ ဒီးအစၢၤသွဲၣ်ခဲလၢာ်န့ၣ် တုၤဝဲဒၣ်ဆူဒုၣ်ဒါအစုပူၤန့ၣ်လီၤ. မၤကမၣ်ယွၤလုၢ်ထါသံ, ကစၢ်ယွၤအကလုၢ်ကထါန့ၣ် နတဒိကနၣ် နမၤကမၣ် ဒီးနလုၢ်သ့ၣ်ခီပတာ်ဒီးအဝဲတၢ်သံလီၤ. ဒီးခဲလၢာ်တုၤဆူဒုၣ်ဒါစုလံလီၤ. ခဲလၢာ်တုၤဒုၣ်ဒါစုလံန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 13 လီၤ. ဒီးစီၤစီလူးသံဝဲလၢအတၢ်ကမၣ်အဃိ, အဝဲန့ၣ်တမ့ၢ်လၢပှၤမၤသံအီၤဘၣ်, အခီပညီန့ၣ် အဝဲသံဝဲဒၣ်လၢအတၢ်ကမၣ်အဃိလီၤ. လၢအမၤကမၣ်ဘၣ်ယွၤအကလုၢ်ကထါ, လၢအတတိၢ်န့ၢ်ဘၣ်ဝဲအဃိ, ဒီးလၢအဃ့တၢ်လၢပှၤအိၣ်ဒီးပှၤသံအကလၤဒီးသံကွၢ်အီၤအဃိ, ဒီးတသံကွၢ်ဘၣ်ယွၤဘၣ်, မၤသးဒ်န့ၣ်ဒီးအဝဲဒၣ်မၤသံအီၤ, ဒီးဘိးဃာ်ဘီမုၢ်ဆူစီၤယံၤၡဲအဖိခွါ စီၤဒၤဝံးအအိၣ်လီၤ. လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ်လၢ စီၤဒၤဝံးသံအတၢ်ကမၣ်န့ၣ် မ့ၢ်လၢအဝဲတတိၢ်န့ၢ်ကစၢ်ယွၤအကလုၢ်ကထါ, ကစၢ်ယွၤအကလုၢ်ကထါလၢ စီၤပၤ ပှၤလုၢ်တၢ်အဒိၣ်စီၤၡမူၤအ့လး အဝဲတဲဘၣ်အီၤ, နဒုးတၢ်နမ့ၢ်နၢၤအဃိသတး နဘၣ်မၤသံကွံာ်ခဲလၢာ်ခဲဆ့ဒီး နဘၣ်ပာ်အီၤဒ်အမ့ၢ်တၢ်လုၢ်ထီၣ်တၢ်လၢကစၢ်ယွၤအဂီၢ်လီၤ. အဝဲတဒိကနၣ်ဝဲဘၣ်, ဟဲက့ၤစိာ်သိဘီၣ်မဲာ်တဲးလဲးအဘီၣ်ဒီး ဝံၡမူၤအ့လးန့ၣ်တဲဒၣ်လၢ ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖါအသိတက့ၢ်အံၤန့ၣ်လီၤ. ဒီးအဝဲဒၣ်တချုးသံဒီးတသံကွၢ်တၢ်လၢကစၢ်ယွၤဘၣ်, အဝဲဒၣ်သံကွၢ်တၢ်လၢပှၤသံအကလၤအံၤန့ၣ်လီၤ. ပှၤသံအကလၤ, ဒီးအဲၣ်ဒိးသ့ၣ်ညါတၢ်သံကွၢ် တသံကွၢ်တၢ်လၢကစၢ်ယွၤဘၣ်, ဒီးတသံကွၢ် ဘၣ်ယွၤဘၣ်, မၤသးဒ်န့ၣ်ဒီး အဝဲဒၣ်မၤသံအီၤ, ဒီးဘိးဃာ်က့ၤအဘီအမုၢ်ဝဲန့ၣ်ဆူ စီၤယၡဲဖိခွါစီၤဒၤဝံးအအိၣ်န့ၣ်လီၤ. တၢ်ကတိၤလၢညါန့ၣ်န့ၣ် နကသံဒ်လဲၣ်. အခီပညီ စီၤစီလူးဒ်ဒီးတအဲၣ်ဒိးသံဝဲဒၣ်လၢ အဝဲဒၣ်ပျၢ်ဘၣ်အီၤ, ဒီးအဝဲဒၣ် အခီပညီကသံလီၤ, သ့ၣ်ညါလီၤ. ဘၣ်ဆၣ်က့န့ၣ် အဝဲဒၣ်တအဲၣ်ဒိးသံဝဲဒၣ်လၢ ပှၤဖလ့ၡသးဖိ ပှၤလၢအတဒိးတၢ်ကူၣ်တရံးမၤသံအီၤဘၣ်. အဃိသတးန့ၣ်ဒီး အဝဲမၢဝဲဒၣ် ပှၤသုးဖိတဂၤန့ၣ် ကမၤသံအီၤ ဒီးပှၤသုးဖိတဂၤမၤတဘူၣ် ဒီးအဝဲဒၣ် အခီပညီန့ၣ် မံလီၤ လၢနးကနၣ်ဖီခိၣ်ဒီးအဝဲဒၣ်သံဝဲဒၣ်န့ၣ်လီၤ. အဃိသတးဒီး တၢ်ကတိၤလၢညါန့ၣ်န့ၣ် နကသံဒ်လဲၣ်. နကသံလၢတၢ်ဒုးအကတီၢ်ဧါ. နကသံလၢတၢ်သူၣ်က့သးပှၢ်အကတီၢ်ဧါ. နကသံလၢတၢ်ဆူးတၢ်ဆါအကတီၢ်ဧါ. နကသံလၢတၢ်ဃ့ၢ်မှံဟးဖျိးအကတီၢ်ဧါ. နကသံလၢထံလီၢ်ကီၢ်ပူၤ, နကသံလၢထံဂုၤကီၢ်ဂၤ, ပတဲတဘၣ်အီၤ. နကသံဒီးနကဒုးသးခုနဒုၣ်နဒါဧါ. မ့တမ့ၢ်အဃိသတး နကဒုးသးအုးနဒုၣ်နဒါဧါ. အဝဲပတဲတဘၣ်အီၤနီၤ. ဘၣ်ဆၣ်မ်န့ၣ်ဒီး ပမ့ၢ်သံန့ၣ်ဒီး အဝဲန့ၣ်န့ၣ် ကမ့ၢ် အခီပညီန့ၣ် တၢ်လၤတၢ်ကပီၤလၢကစၢ်ယွၤအဂီၢ်, ဒီးပဒိကနၣ်ကစၢ်ယွၤအကလုၢ်, ပတလုၢ်သ့ၣ်ခါပတာ်ကစၢ်ယွၤအတၢ်သိၣ်တၢ်သီဘၣ်န့ၣ် အဝဲအံၤန့ၣ် မ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ဒုးတၢ်နာ်က့ စီၤလူးသံ, စီၤလူးန့ၣ်သံဝဲဒၣ်လၢတၢ်ဒုးတၢ်ယၤလီၤ. အခီပညီန့ၣ် ပှၤဖလ့ၡသးဖိန့ၣ် အဝဲတခိၣ်ဆူအသး, အဝဲဒၣ်အဲၣ်ဒိးဒုးဝဲဒၣ် အဲၣ်ဒိးမၤနၢၤဝဲဒၣ်. ဒုးတၢ်နာ်က့ စီၤလူးသံ, ပှၤတနီၤတဲဒၣ်လၢ ပကသံဆၢထၢၣ်လီၤ. ပတသံမံနီၤ, အခီပညီန့ၣ်န့ၣ် die in action နီၤ, အဝဲဒၣ်သံဝဲဒၣ်လၢအဒုးတၢ်အဖၢမုၢ်လီၤ. ဒုးတၢ်နာ်က့ တမၤနၢၤဒုၣ်ဒါဘၣ်, စီၤလူးသံ, ဝ့ၢ်ဖိဟံၣ်ဖိ ဟးဂီၤလံ. အဃိသတးန့ၣ်န့ၣ်ဒီး ပတၢ်အိၣ်မူန့ၣ်န့ၣ် ပသုတပာ်တ့ၢ် တၢ်အရှုံး လၢပဖိပလံၤ, ပသုတပာ်တ့ၢ်တၢ်သံ လၢပဖိပလံၤဆၢအဂီၢ်တဂ့ၤ, ပကပာ်တ့ၢ်တၢ်မူ ဝ့ၢ်ဖိဟံၣ်ဖိအသုတဟးဂီၤတဂ့ၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. ဒုးတၢ်နာ်က့ စီၤလူးသံ, ဝ့ၢ်ဖိဟံၣ်ဖိ ဟးဂီၤလံန့ၣ်လီၤ. အဝဲမ့ၢ်ဖဲ အဆၢဖိ 1 ပတုၤလၢ 6 လီၤ. အဆၢဒိၣ် 10 အဆၢဖိ 1 ပတုၤလၢ 6 န့ၣ်လီၤ. အဝဲဒုဒီး ပှၤအမံၤသၣ်ယဲန့ၣ် တသ့အိၣ်အါ အဃိသတးဒီး ပမ့ၢ်ဖးဒီး ပနၢ်ပၢၢ်သ့လီၤ. ဒီးပှၤဖလ့ၡသးဖိဒုးတၢ်ဒီးအံၣ်စရ့လး, ဒီးအံၣ်စရ့လးအပှၤကညီဃ့ၢ်တၢ်လၢပှၤဖလ့ၡသးဖိအမဲာ်ညါ လီၤခံသံလၢကစၢၢ်ကံလဘိအလိၤလီၤ. အဃိသတး နမ့ၢ်တဒိကနၣ်ကစၢ်ယွၤ နဒုးတၢ်ဘၣ်ဆၣ်က့ နတမၤနၢၤ နဘၣ်ဃ့ၢ်လၢနဒုၣ်နဒါအမဲာ်ညါလၢကစၢၢ်အလိၤအံၤန့ၣ်လီၤ. ဒီးပှၤဖလ့ၡသးဖိလူၤသပှၢ်စီၤစီလူး ဒီးအဖိခွါတဖၣ်, ဒီးပှၤဖလ့ၡသးဖိမၤသံ စီၤစီလူးအဖိခွါစီၤယိၤနၤသၣ်, ဒီးစီၤဘံတနး, ဒီးစီၤမၤလကံၡူးလီၤ. ဒီးတၢ်ဒုးသ့ၣ်န့ၣ် ကဲထီၣ်တၢ်ကီလၢစီၤစီလူးအဂီၢ်, ဒီးပှၤခးတၢ်ဖိခးဘၣ်အီၤ, ဒီးဘၣ်ဆဲးအီၤလၢပှၤခးတၢ်ဖိလီၤ. ဒီးဘၣ်တၢ်ဆဲးအီၤလၢပှၤခးတၢ်ဖိလီၤ. ဒီးစီၤစီလူးစံးဘၣ်အပှၤစိာ်စုကဝဲၤတဂၤ, ဘှီထီၣ်နနးဒီးဆဲးဖျိယၤ လၢအီၤတက့ၢ်. ပှၤတဒိးဘၣ်တၢ်ကူၣ်တရံးတဖၣ်န့ၣ် ကမၤတရီတပါဘၣ်ဖုးယၤလီၤ. ဘၣ်ဆၣ်ဒီးပှၤစိာ်စုကဝဲၤတဂၤန့ၣ် တမၤဘၣ်ဝဲဘၣ်. အဂ့ၢ်ဒ်အံၤ, ပျံၤတၢ်ဒိၣ်မးလီၤ. အဃိသတးန့ၣ်ဒီး စီၤကစၢ်ယွၤအပှၤဒိးဖှူအသး စီၤပၤတဂၤန့ၣ် အခီပညီနကမၤသံအီၤန့ၣ် အဝဲဒၣ်ပျံၤတၢ်ဒိၣ်မးအံၤန့ၣ်လီၤ. ပျံၤတၢ်ဒိၣ်မးလီၤ. ဒီးစီၤစီလူးဟံးန့ၢ်နးတဘ့ၣ်ဒီးထုးလီၤဃံၤအသးလၢအဖီခိၣ်လီၤ. ဒီးတုၤပှၤစိာ်စုကဝဲၤတဂၤန့ၣ် ထံၣ်ဘၣ်ဝဲလၢစီၤစီလူးသံဝဲဒီး အဝဲဒၣ်ထုးလီၤဃံၤအသးလၢ အနးတဘ့ၣ်အဖီခိၣ်စ့ၢ်ကီး, ဒီးသံဝဲလီၤ. ဒီးစီၤစီလူးသံဝဲဒီးအဖိခွါသၢဂၤ ဒီးအပှၤဟံၣ်ဖိခဲလၢာ်တဘျီဃီလီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. အဃိသတးန့ၣ်ဒီး နမ့ၢ်တဒိကနၣ်ကစၢ်ယွၤ, နတအဲၣ်ဒိးခိၣ်ဆူနသး, နတအဲၣ်ဒိးတူၢ်သံနသး, နတအဲၣ်ဒိးပှၤမၤတရီတပါနၤဘၣ်ဆၣ်က့န့ၣ်ဒီး အခီပညီန့ၣ် နတၢ်ဒုးန့ၣ်န့ၣ် အဝဲအံၤန့ၣ် နမ့ၢ်ဒၣ်တၢ်အရှုံး လၢနဖိနလံၤအဂီၢ် ဒီးနပှၤကလုာ်အဂီၢ်အံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် စီၤလူးဖိသၢ သံစိာ်ခိၣ်, စီၤစီလူးအဖိ သံတဘီဃီဒီးလၢခံန့ၣ် ပှၤဖလံၣ်စတံၤပှဲၤဟဲ ဒီးအဝဲဒၣ် အခီပညီန့ၣ်န့ၣ် ကၠ့စိာ်အခိၣ် မၤသံဒီးအဝဲဒၣ်မၤတဲာ်အခိၣ်ဒီးကၠ့စိာ်အခိၣ် ပာ်လၢ အဝဲန့ၣ်ပှၤဖလံၣ်စတံၤ ပာ်လၢလ့ၡး ဟံၣ်ဒါကိၣ် ပှၤဖလံၣ်စတံၤဖိ အကစၢ်ယွၤအဟံၣ် အကစၢ်ယွၤန့ၣ်ဒါကိၣ်အဟံၣ်အပူၤအံၤန့ၣ်လီၤ. စီၤလူၣ်ဖိသၢ အဝဲအဒုၣ်အဒါယဲန့ၣ် သံစိာ်ဒီးအခိၣ်လီၤ. ပာ်လၢ ပှၤဖလံၣ်စတံၤန့ၣ် လ့ၡး ဟံၣ်ဒါကိၣ်အံၤန့ၣ်လီၤ. အဝဲအဆၢဖိ7 ပတုၤလၢ 10 န့ၣ်လီၤ. ဒီးတုၤအံၣ်စရ့လးအပှၤကညီလၢအိၣ်ဝဲလၢကစၢၢ်ကဆူးခဲလၢာ်န့ၣ် ထံၣ်ဘၣ်လၢ ပှၤဃ့ၢ်ဝဲဒီးလၢစီၤစီလူးအဖိခွါတဖၣ်သံတ့ၢ်လံန့ၣ်ဒီး လဲၤသဒၣ်အဝ့ၢ်တဖၣ်ဒီးဃ့ၢ်ထီၣ်ကွံာ်လီၤ. ဒီးပှၤဖလံၣ်စတံၤဖိဟဲအိၣ်ဝဲဆိးဝဲလၢအပူၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် တုၤပှၤဖလံၣ်စတံၤဖိဟဲ ဘ့ၣ်ကွံာ်ပှၤသံအကူအသိး ဒီးတၢ်မၤအသးလၢအထံၣ်န့ၣ် စီၤစီလူးအဖိခွါသၢဂၤ စီၤစီလူး ဒီးအဖိခွါသၢဂၤလီၤဃံၤဝဲလၢကစၢၢ်ကံလဘိအလိၤလီၤ. ဒီးဘ့ၣ်ကွံာ်အကူအသိးဝံၤဒီးဟံးန့ၢ်အခိၣ် ဒီးအသဟိ ဒီးမၢပှၤလဲၤဝ့ၤဝီၤ လၢပှၤဖလံၣ်စတံၤဖိအကီၢ်ပူၤ ဒ်သိးအကစံၣ်တဲၤတဲလီၤတၢ်လၢတၢ်ဂီၤအဟံၣ်ပူၤ ဒီးလၢပှၤဂီၢ်မုၢ်အကျါဒီး ဒီးပာ်ဝဲအသဟိလၢအကစၢ်တဖၣ်အဟံၣ်ပူၤ, ဒီးမၤစဲဃာ်အခိၣ်လၢဒါကိၣ်အဟံၣ်ပူၤလီၤ. အဝဲအံၤန့ၣ်န့ၣ် ပှၤဖလံၣ်စတံၤဖိဆၢန့ၣ်န့ၣ် မၤနၢၤဝဲဒၣ်ယွၤအပှၤဒိးဖှူအသး ဒီးအခိၣ်န့ၣ်န့ၣ် စဲပနီၣ်တံၢ်ဃာ်ဝဲလၢဒါကိၣ်အတၢ်ဘါ ဒါကိၣ်အဟံၣ်ပူၤ ဒ်အမ့ၢ်ဝဲဒၣ် တၢ်မၤနၢၤအပနီၣ်အံၤန့ၣ်လီၤ. အဃိသတးန့ၣ်ဒီး ပှၤတနီၤနီၤ မ့ၢ်မၤနၢၤတၢ် အ trophy မ့ၢ်အိၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဝဲဒၣ်လၢအ showcase ညါပူၤ ဒ်တၢ်လၤတၢ်ကပီၤလၢအဝဲသ့ၣ်မၤနၢၤတၢ်အပနီၣ်လီၤ. အဃိသတးန့ၣ်ဒီး ပှၤဖလံးစတံဖိဆၢန့ၣ် က့ၤစိာ်အကူအသိး ဒီးအခီပညီအသဟိးသ့ၣ်တဖၣ် ဒီးအဝဲသ့ၣ်ဟးဝ့ၤဝီၤဒီးစံၣ်တဲၤတဲလီၤတၢ်လၢပှၤဖလံးစတံဖိအကျါ ဒီးပှၤအံၣ်စရ့လးဖိသ့ၣ် ပှၤယူဒၤဖိန့ၣ် အိၣ်လၢအခူအဝ့ၢ်တဘူၣ်လၢၤဒီး ပှၤဖလံးစတံဖိဆၢန့ၣ် ဟဲအိၣ်ဟဲဆိးလၢအဝ့ၢ်ပူၤအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိခံမံၤတမံၤလီၤ. ဒီးလံာ်စီဆှံတတီၤအံၤ တၢ်မၤလိသၢမံၤတမံၤအံၤန့ၣ် သံတၢ်ကမၣ် စီလူးမၤ တၢ်သံအတၢ်ကမၣ်န့ၣ် အဝဲန့ၣ်န့ၣ် တမ့ၢ်လၢအတဒုးတၢ်အဃိ အဒုးတၢ်လီၤ. တၢ်ကမၣ်အီၤန့ၣ် မ့ၢ်မနုၤလဲၣ်န့ၣ် တတိၤလုၢ်သံကွၢ်ကလၤ တတိၤန့ၣ် ကစၢ်ယွၤအကလုၢ်ကထါဘၣ်. နမ့ၢ်တတိၤန့ၣ် ကစၢ်ယွၤအကလုၢ်ကထါ ပိာ်ထွဲကစၢ်ယွၤအကလုၢ်ကထါ ဒ်ကစၢ်ယွၤတဲဘၣ်နၤဒီးအိၣ်မူအဃိသတးန့ၣ်ဒီး မ့ၢ်နမၤကမၣ်တၢ်လီၤ. အဃိသတးဒီး ပမၤလိကစၢ်ယွၤအကလုၢ်ကထါ တနံၤတဆၢဒိၣ် တနံၤတဆၢဒိၣ်ဒီး ပဘၣ်တိၢ်န့ၢ်ဖံးဃာ်အီၤ အိၣ်မူထွဲ ဒီးပိာ်ထွဲကစၢ်ယွၤအကလုၢ်ကထါအကျဲအံၤန့ၣ်လီၤ. ဒီးကစၢ်ယွၤန့ၣ် အဝဲန့ၣ် တဘၣ်သံကွၢ် စီၤစီလူးထုးလီၤတၢ်သိၣ်တၢ်သီ လၢပှၤတဘၣ် ခီပညီသံကွၢ်ပှၤသံအကလၤဘၣ် ဒီးအနီၢ်ကစၢ်ဒၣ်ဝဲန့ၣ်ဒီး တအဲၣ်ဒိးသံကွၢ်တၢ်လၢကစၢ်ယွၤ ကစၢ်ယွၤန့ၣ် တကတိၤတၢ်ဒီးအီၤ တလီၣ်ဖျါထီၣ်တၢ်လၢအီၤ, ဒီးအဝဲဒၣ်သ့ၣ်ညါဝဲအတၢ်အိၣ်မူ, အဲၣ်ဒိးသ့ၣ်ညါအတၢ်အိၣ်မူ ဆူညါတၢ်ကမၤအသးဒ်လဲၣ်, ဒီးအဝဲတသံကွၢ်ကစၢ်ယွၤ အဝဲဒၣ်လဲၤသံကွၢ်ဝဲဒၣ်လၢအခီပညီန့ၣ်န့ၣ် ဝံမုၣ်တဂၤလၢအိၣ်ဒီးပှၤသံအကလၤ အဃိသတးန့ၣ်န့ၣ်ဒီး အဝဲဒၣ်သံဝဲဒၣ်လၢတသံကွၢ်တၢ်လၢကစၢ်ယွၤ, တဒိကနၣ်ကစၢ်ယွၤအကလုၢ်ကထါ, တပိာ်ထွဲကစၢ်ယွၤအကလုၢ်ကထါ, ဒီးတကတိၤတသံကွၢ်တၢ်လၢကစၢ်ယွၤ, သံကွၢ်တၢ်လၢပှၤသံအကလၤအဃိသတးန့ၣ် အဝဲဒၣ်သံဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ11 ပလၢ14လီၤ. တုၤပှၤယၤဘ့ၣ်ကံလယၤးဖိ နၢ်ဟူကယဲၢ်တၢ်လၢပှၤဖလံးစတံဖိမၤစီၤစီလူးဒီး, ပှၤသုးဖိခဲလၢာ်ဂဲၤဆၢထၢၣ်ဒီးဟံးန့ၢ်စီၤစီလူးအစိၣ်, ဒီးပှၤတပှံၤန့ၣ် အခီပညီန့ၣ် တီဒီးစီၤစီလူးန့ၣ်လီၤ. ဒီးအဖိခွါတဖၣ်အစိၣ်, ဒီးဟဲစိာ်ဝဲဆူယၤဘ့ၣ်, ဒီးခူၣ်လီၤကွံာ်ဝဲအဃံ လၢသ့ထိပၤတထံးအဖီလာ်လၢအအိၣ်လၢယၤဘ့ၣ်အပူၤ, ဒီးဒုၣ်တၢ်အီၣ်နွံနံၤလီၤ. စီၤစီလူးသံန့ၣ် အခီပညီန့ၣ် ပှၤအဂၤဖးယဲတသးအုး အံၣ်စရ့လးအဒူၣ်ယဲ ယၤဘ့ၣ်လၢက့လဂၤအပူၤ ပှၤဆၢဒ်ဒီး တဘျီန့ၣ် စီၤစီလူးမၤစၢၤဘၣ်အီၤအဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် သးအုးဝဲဒၣ်လၢစီၤစီလူးသံအဃိ, ဒီးဟဲက့ၤစိာ်အနီၢ်ခိဒီးခူၣ်လီၤအဃံသ့ၣ်တဖၣ် လၢသ့ၣ်ထိဖးအဖီလာ်ဒီးဒုၣ်တၢ်အီၣ် နွံနံၤလီၤ. အခီပညီန့ၣ် ပာ်ဖျါထီၣ်တၢ်သူၣ်အုးသးအုး လၢစီၤစီလူးအဖီခိၣ် ဒီးစီၤစီလူးမၤဂ့ၤဘၣ်အဃိလီၤ. အဆၢဖိ 13, 14 အံၤန့ၣ်န့ၣ် ပဖးဝံၤလံ. ဒီးစီၤစီလူးသံဝဲလၢအတၢ်ကမၣ်အဃိ လၢအမၤကမၣ်ဘၣ်ယွၤအကလုၢ်ကထါ, အမၤကမၣ်ဘၣ်ယွၤ, ယွၤအကလုၢ်ကထါ လၢအတတိၢ်န့ၢ်ဘၣ်ဝဲအဃိ, ဒီးလၢအဃ့တၢ်လၢပှၤအိၣ်ဒီးပှၤသံအကလၤ, အဝဲသံကွၢ်တၢ်န့ၣ်နီၤ, ပှၤအိၣ်ဒီးပှၤသံအကလၤဒီး သံကွၢ်အီၤအဃိ, ဒီးတသံကွၢ်ဘၣ်ယွၤဘၣ်. မၤသးဒ်န့ၣ်ဒီး အဝဲဒၣ်မၤသံအီၤ, ဒီးဘိးဃာ်ဘီမုၢ် ဆူစီၤယံၤၡဲအဖိခွါစီၤဒၤဝံးအအိၣ်လီၤ. အဃိသတးန့ၣ်န့ၣ် တဘျီတခီၣ်န့ၣ် ယွၤပှၤဒိးဖှူအသးဒၣ်လဲာ်န့ၣ် မၤကမၣ်က့ၤတၢ်, ဒီးဘၣ်သံဝဲဒၣ်လၢအခီပညီ tragic ending လီၤ. တၢ်သူၣ်အုးသးအုးအတၢ်သံန့ၣ်လီၤ. မ်ပတၢ်အိၣ်မူကကတၢၢ်ဝဲဒၣ်လၢ ပကမၤလၤကပီၤကစၢ်ယွၤ, ပကတီဒီးကစၢ်ယွၤအံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤ, နပာ်မူပှၤ, န့ၢ်ပှၤလၢနကလုၢ်နကထါ ဒ်သိးပကတီဒီးနၤ, ပကဒိကနၣ်နၤ, ပသုတမၤကမၣ်ဘၣ်နၤတဂ့ၤဒီး ပကအိၣ်မူလၢတၢ်ဘၣ်ကစၢ်ယွၤအသးအပူၤ, ပသုတသံကွၢ်တၢ်လၢတၢ်ဂုၤတၢ်ဂၤတဖၣ်တဂ့ၤ. မ့မ့ၢ်တခီန့ၣ် ပကသန့ၤအသးလၢကစၢ်ယွၤ, ပကသံကွၢ်တၢ်လၢကစၢ်ယွၤတဘိယူၢ်ဃီ, ဒီးကစၢ်ယွၤကဆှၢပတၢ်အိၣ်မူသ့န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤပထံဖိကီၢ်ဖိ, ဒီးဆိၣ်ဂ့ၤက့ၤ ပခိၣ်ပနၢ် ခဝ့ၡၢၣ် ဒီးကီၢ်ဘ့ၣ်ဆံဆံ ဒီး KBC, ဒီးပမ့ၢ်ပှၤစူၢ်က့ၤနာ်က့ၤတၢ်လၢအိၣ်လၢဟီၣ်ခိၣ်ချၢခဲလၢာ် ကစၢ်ကွၢ်က့ၤပှၤ ဆိၣ်ဂ့ၤပှၤ ဆှၢပှၤ, ပဃ့တၢ်နာ်ခဲလၢာ် ပစံးဘျုးနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.